အဝဲန့ၣ် Elsa ပှၤကတဲာ်ကတီၤထီၣ်အီၤလံ လၢတနံၤညါအံၤ အမံၤအိၣ်ဖျဲၣ်အဂီၢ် နီၢ်နီၢ်ကမၣ်တစုဘၣ်န့ၣ်အခိၣ် မ့ၢ်အဝဲဒၣ် ခိၣ်ဒၣ်သးခုဂ့ၤ ဟါ ဖိဒါနံၤအိၣ်ဖျဲၣ်နဲၣ်ပျးဝဲလံန့ၣ် နီၢ်မၤတုၤဒၣ်န့ၣ် နဒ့မုၣ်ခိၣ်လံ. ပှၤကတဲာ်ကတီၤလၢမိၢ်မိၢ် အန့ၣ်ယဲယါ ကတဲာ်ကတီၤကၠီၣ်တၢ်ဒီဒူၣ်နၤဧၢ, အဝဲအံၤန့ၣ် ဆီညၣ် အဝဲန့ၣ်လၢ လၢန့ၣ် Green Forest အိၣ်သကံစဲးနီၣ်နၤ လၢမိၢ်ပိာ်မုၣ်ကရၢဃီတကပၤန့ၣ် လီၤတံၢ်မးမၤဝဲ ဟံၣ်ကိးဖျၢၣ်ဒဲးန့ၣ် အဝဲမၤဝဲဒၣ်, အဝဲန့ၣ် ပဖီယူၤပှၤတမှံၤသ့ၣ်တဖၣ် လၢလံၣ်ညၣ်, လံၣ်တကပၢၤဖးဒိၣ်န့ၣ်ဧါ, လံၣ်ညၣ်အဝဲ လၢကဒီးပှၤတမှံၤ လၢဖိသဒါ birthday တနံၤညါအံၤ, လံၣ်ညၣ်တကပၢၤ, မ့ၢ်န့ၣ် ကမၤအါထီၣ်ဒီးတၤဟိညၣ်တကပၢၤ, တၤဟိညၣ်ဝံၤလီၤဒီးတၢ်ဖိညီညၣ်တကပၢၤ, နံၤညါတၢ်မ့ၢ်လၤလဲၣ်လဲၣ်လီၤ ပကဒီးပှၤတမှံၤသ့ၣ်တဖၣ် နီၢ်နီၢ်ခံဂၤမၤတၢ်မၤလဲၤကူ နမိၢ်ထီၣ်ခိၣ်မးကွၢ်ပၢ်တချုးဘၣ်, ဖိအဲၣ်, မဲာ်သၣ်ဘၢအဲၣ် ဖိအဲၣ်န့ၣ် မဲာ်သၣ်ဘၢ မိၢ်မိၢ်ခီအတၢ်မၤအါ ဖီမ့ၤလဲၤကူၣ်, မ့ၢ်ဖီသးတကပၢၤဒံးလီၤမ့ၢ်အံၤ, လီၤနံၤရၤလံ, ပှၤတမှံၤဟဲလံ ထံၣ်ညါအံၤ, သရၣ်သမါသ့ၣ်တဖၣ်ဒီးဟဲလံ လၢတၢ်ဘူၣ်တၢ်ဘါအဂီၢ် လၢပတၢ်အိၣ်ဖှိၣ်သရၣ် ဒီး ပသးပှၢ်အဝဲ လၢန့ၣ်စ့ၢ်ကီး ပတၢ်အိၣ်ဖှိၣ်သးပှၢ် ကျဲးစၢးကရၢပိာ်မုၣ်ကရၢဖိသ့ၣ်တဖၣ်ဟဲ တဂၤဘၣ်တဂၤ အယုၢ်ယဲၢ်ဆံ အဆၢဖိ 22, 23, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ဒီးပှၤလၢအကတဲာ်ကတီၤယတဲန့ၣ် ယကဒုးနဲၣ်အီၤလၢယွၤအတၢ်အုၣ်က့ၤခီၣ်က့ၤလီၤ. တၢ်ဘူၣ်တၢ်ဘါကစၢ်ယွၤ လၢတဟါညါအံၤ လၢပသရၣ်စီဆှံအဝဲအိၣ်ဒီးတၢ်သဘျ့သဘီယွၤဒီး အဖိမုၣ်ဖိပှၤသဘျ့ ဒီးပဃ့ကညးစံးဘျုးလၢပဖိလီၤပှၤ ဒီးပတၢ်ဖိတၢ်လီၢ်တၢ်ပတီၢ်ညါအံၤ တၢ်လီၢ်ခီၣ်ထံးဖဲသးကတီၢ်ကလဲၤဟးသးဂ့ၤဘၣ်က့ၤန့ၣ် မၤစၢၤဒီးဆိၣ်ဂ့ၤဒီးအိၣ်ပဝဲန့ၣ်တက့ၢ်. ဒီးအန့ၣ်န့ၣ်မၤစၢၤစ့ၢ်ကီး နဖိလၢကစၢ်ယွၤန့ၣ် ဖဲစ့ၢ်ကီး ကစၢ်သးဘိမုၢ်ဖိလၢသးစီဆှံ ဒီးတၢ်စံးတၢ်ကတိၤသ့ၣ်တဖၣ်ညါ ကမ့ၢ်တၢ်ဟဲခီဖျိလၢကစၢ်သးဘိဒီး ပဝဲပှၤလၢအဒိကနၣ်ထီၣ်ဖိသ့ၣ်တဖၣ်ညါ ပှၤလၢသူၣ်မၤသးကျၢၤလၢလဲၣ်ဒီး ပကမ့ၢ်ဒီးပကဆိကမိၣ်ဆိကမိၣ်လၢပတၢ်မူခါဆူညါသ့ၣ်တဖၣ်ဒီး မၤစၢၤဒီးဆိၣ်ဂ့ၤ ပဝဲလၢလီၢ်ကကျဲၤကဲထီၣ်ဝဲစံးန့ၣ်တက့ၢ်. တၢ်ဘၣ်တၢ်ဘိစံးယွၤကစၢ် ဒီး ယဃုတၢ်နၤလီၤ. ယမ့ၢ်ယဘျုးဘၣ်ဒိဝဲတီဝဲလိၤလီၤ. ဘၣ်ဆၣ်သနာ်က့ ယမ့ၢ်ကွၢ်လီၤယသး ယလၢပှဲၤထဲခိၣ်ဃံတၢ်ဒုးဒိၣ်ဒဲးဘးန့ၣ်လီၤ. ယဃုနၤလီၤ. တမ့ၢ်လၢယကမူဒီးတၢ်ကဲထီၣ်လၢအဃိန့ၣ်ဘၣ်. ယဃုနၤထဲလၢနဖိစီဆှံခီမီ ယဃုနၤတၢ်ဘၣ်တၢ်ဘိစီဆှံယွၤကစၢ်ဧၢ. အၤမ့ၣ်. တၢ်ဘျုးဒိၣ်မးလၢ အဆိန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. တၢ်ဆိကတၢၢ်န့ၣ်မ့ၢ်တၢ်စံးဘျုးကစၢ်ယွၤလီၤ. တၢ်တမ့ၢ်တၢ်လဲၤခီဖျိ 2022 နံၣ်တီၢ်ပူၤန့ၣ် ပလဲၤခီဖျိပဝဲ မ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ်န့ၣ် ပံဖိဃီဖိန့ၣ်န့ၣ် ပတလီၤစုလီၤပှ့ၤဘၣ်. ပဆူညါလၢပကလဲၤခီဖျိလၢပတၢ်ဖံးသကိးမၤသကိးတၢ်အပူၤန့ၣ်န့ၣ် ပကမၤသကိးယွၤတၢ်သးခုကစီၣ်တၢ်ဖံးတၢ်မၤ လၢယွၤကပၢတၢ်လၢပပူၤတဂၤဘၣ်တဂၤ ပလိၣ်ဘၣ်တၢ်သးခုကစီၣ်တၢ် ပလိၣ်ဘၣ်တၢ်ထုကဖၣ်အဂ့ၢ် တၢတခါ, ဒီးခံခါတခါန့ၣ် ပဒူၣ်ဖိထၢဖိသ့ၣ်တဖၣ်, ပဒူၣ်ဖိထၢဖိသ့ၣ်တဖၣ်န့ၣ်န့ၣ် ပအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအိၣ်သူၣ်လီၤသးဖဲဖဲအံၤန့ၣ် ယဲၢ်ဒူၣ်ဧါ မ့ၢ်ဧါ, ဃုဒူၣ် ယဲၢ်ဒူၣ်လဲၣ် တၢ်မ့ၢ်နီၣ်သး, ယဲၢ်ဒူၣ်ဖဲတၢ်လီၢ်ဖဲဖဲအံၤ, ယဲၢ်ဒူၣ်လၢပဝဲဒၣ် ပကတဲဒ်လဲၣ်လၢ ပမိၢ်ပပၢ်တံၢ်အတၢ်လီၤစၢၤဖဲဖဲအံၤန့ၣ်, ယဲၢ်ဒူၣ်ဒီးတချုးဒံးလၢပခွဲးထီၣ်လီၤသးဒံးဘၣ်န့ၣ်, ပဒူၣ်ဖိထၢဖိယဲၢ်ဒူၣ်န့ၣ်န့ၣ် ပလိၣ်ဘၣ်တၢ်ထုကဖၣ် ကိးဒံနီၢ်ဂၤဒဲးအဂီၢ်လီၤ. တဂၤလၢဟံၣ်ဖိဃီဖိဒူၣ်ဖိထၢဖိတဒူၣ်န့ၣ် ပကအိၣ်ဒီးတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်လီၤ. တၢ်ထုကဖၣ်န့ၣ် လိၣ်ဝဲဒၣ်သပှၢ်ကတၢၢ် လၢပဝဲကိးဒံနီၢ်ဂၤဒဲးအဂီၢ်လီၤ. ဒီးတဘျီဃီစ့ၢ်ကီးန့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ် လီၤလီၤဆီဆီဒၣ်တခါစ့ၢ်ကီးလၢ ပဒ့မုၣ်အဲၣ်ဖီ အဝဲဒၣ်အဟံၣ်ဖိဃီဖိ အဝဲသ့ၣ်တဖၣ်န့ၣ် အဟံၣ်ဖိဃီဖိန့ၣ် အဝဲတဲဝဲလီၤ. ဒိးန့ၢ်ဘၣ်အဟံၣ်ဖိဃီဖိ တၢ်ဘၣ်လီၢ်ဘၣ်စးတဲအိၣ်ဒိၣ်ဒိၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်လီၤ. အဃိယစံးဘျုးအဝဲသ့ၣ်ဒိၣ်မး, မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်နီၤ. ဒီးတနံၤညါအံၤန့ၣ်နီၤ, တၢ်စံးဘျုးကစၢ်ယွၤနီၤ, ပသ့ၣ်ညါလီၤ လံာ်စီဆှံဒီးလံာ်သးဝံၣ်အသီၣ်န့ၣ်နီၤ ဘၣ်ဂံၢ်မုၢ်လီၤနီၤ. ပသ့ၣ်ညါဟံၣ်ဖိဃီဖိတဖျၢၣ်အံၤန့ၣ် ကစၢ်ယွၤဟ့ၣ်ဝဲတၢ်ကူၣ်သ့တၢ်သူၣ်ဖးတၢ်သးဆးနီၤ, သ့ဂံၢ်ဝဲကစၢ်ယွၤအဘျုးအတၢ်ဆိၣ်ဂ့ၤ, ကစၢ်ယွၤဆှၢခီဖျိအီၤလံာ်လီၢ်လံၤလဲၤခီဖျိအဂ့ၤဂ့ၤလီၤနီၤ. တတုၤဆူတၢ်ဟးဂူာ်ဟးဂီၤနီတဂၤဘၣ်အဃိ စံးဘျုးကစၢ်ယွၤလီၤနီၤ. သ့ၣ်ညါကစၢ်ယွၤအဘျုး စံးဘျုးကစၢ်ယွၤ, ဒီးစံးဘျုးကစၢ်ယွၤဂံၢ်က့ၤအမုၢ်နံၤလၢဖိသ့ၣ်တဖၣ်ကစၢ်ယွၤဟ့ၣ်သါအီၤ ဒီးလီၤဆီဆီဖိမုၣ်ဖိနီၤ, ကစၢ်ယွၤဟ့ၣ်သါအီၤ ဒီးအဝဲချုးန့ၢ်က့ၤအဒံးအိၣ်ဖျဲၣ်လွံၢ်ဝီ, ဃုဝီ, ဃုဝီတဝီနီၤ, အဝဲအံၤမ့ၢ်ကစၢ်ယွၤအဘျုးလီၤနီၤ. တၢ်ဃုဝီတဝီ ဃုနံၣ်အသီၣ်န့ၣ် ကစၢ်ယွၤတၢ်ဆိၣ်ဂ့ၤ ကစၢ်ယွၤအဘျုးအဖှိၣ်မ့ၢ် တလူၤပိာ်ခံဂၤဒ်လဲၣ်ခီဖျိတန့ၢ်ဘၣ်နီၤ. အဃိန့ၣ်ဒီးပသ့ၣ်ညါ ကစၢ်ယွၤတၢ်ဆိၣ်ဂ့ၤအဃိ ပစံးဘျုးကစၢ်ယွၤလီၤနီၤ. ပှၤလၢအစံးဘျုးကစၢ်ယွၤန့ၣ် အိၣ်တၢ်သူၣ်ခုသးခုလီၤ. ကစၢ်ယွၤန့ၣ် ပသ့ၣ်ညါလီၤနီၤ, ပဝဲပှၤစူၢ်က့ၤနာ်က့ၤတၢ်န့ၣ် ပကဘၣ်သ့စံးဘျုးအီၤလီၤ. ထီဘိန့ၣ် ပကဘၣ်စံးဘျုးကစၢ်ယွၤလီၤ. ပအီၣ်တၢ်မ့ၢ်ဂ့ၤ, ပလဲၤပက့ၤမ့ၢ် ကိးထီၣ်ပကတီၢ်ဒဲးန့ၣ် ပဘၣ်စံးဘျုးကစၢ်ယွၤလီၤ. ပမ့ၢ်စံးဘျုး ပမ့ၢ်သ့ၣ်ညါစံးဘျုးကစၢ်ယွၤန့ၣ် အဝဲန့ၣ် ပအိၣ်တၢ်သူၣ်ခုသးခု ကစၢ်ယွၤစ့ၢ်ကီး အဝဲတမ့ၢ်တၢ်လီၤ, အဝဲမ့ၢ်တၢ်ဘၣ်ကစၢ်ယွၤအသးလီၤ. ပှၤလၢ ကသ့စံးဘျုးကစၢ်ယွၤအိၣ်ဝဲလီၤနီၤ, ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဟ့ၣ်အီၤ တၢ်လီၢ်တၢ်လၤသ့ၣ်တဖၣ် ကသ့စံးဘျုးကစၢ်ယွၤအိၣ်ဝဲနီၤ. ပကထံၣ်ဘၣ်လၢ စီၤပၤနဘူၤကၤန့စၢ်နီၤ, ကစၢ်ယွၤဟ့ၣ်အီၤတၢ်စိတၢ်ကမီၤ, ကစၢ်ယွၤပာ်ထီၣ်ထီအီၤနီၤ, ဒီးကစၢ်ယွၤဟ့ၣ်အီၤခ့ပှၤသ့ၣ်တဖၣ်လၢလၢပှဲၤပှဲၤလီၤနီၤ. အဝဲတသ့စံးဘျုးကစၢ်ယွၤဘၣ်နီၤ, အဝဲတသ့ၣ်ညါကစၢ်ယွၤဘျုးဘၣ်, တဂံၢ်ကစၢ်ယွၤတၢ်ဆိၣ်ဂ့ၤဘၣ်နီၤ. ဒီးလၢ တစံးဘျုးကစၢ်ယွၤဘၣ်အမဲာ်ညါန့ၣ် တဲဝဲဒၣ်လၢတၢ်လၢအကဲထီၣ်သ့ၣ်တဖၣ်အံၤ ကဲထီၣ်လၢသးစိသးကမီၤ, ဒီးကဲထီၣ်လၢသးစူၤလီၤနီၤ. ခီဖျိလၢအဝဲတသ့စံးဘျုးကစၢ်ယွၤဘၣ်အဃိန့ၣ် ကစၢ်ယွၤထုးလီၤတဲာ်ကွံာ်အီၤလၢစီၤပၤအလီၢ်, ဒီးအဝဲ အဆူၣ်ထီၣ်ဒံးထီၣ်ဒ်ဆၣ်ဖိကီၢ်ဖိအသိး အဝဲဘၣ်အီၣ်ဝဲနီၣ်နီၤ, ဘၣ်လီၤအီၣ်ဝဲနီၣ်န့ၣ် 7 နံၣ်န့ၣ်လီၤ. အမ့ၢ်ပှၤတဂၤလၢတသ့စံးဘျုးကစၢ်ယွၤဘၣ်အဃိ ကစၢ်ယွၤထုးလီၤတဲာ်ကွံာ်လၢစီၤပၤအလီၢ်ဒီး ပသ့ၣ်ညါစဲကဲဟံၣ်ဖိဃီဖိတဖျၢၣ်အံၤနီၤ, မ့ၢ်ပှၤလၢအဲၣ်ယွၤပျံၤယွၤ, မ့ၢ်ပှၤလၢမၤကစၢ်ယွၤတၢ်ဖံးတၢ်မၤလီၤ. ပသ့ၣ်ညါစဲကဲကစၢ်ယွၤပာ်ထီၣ်ထီအီၤနီၤ, အဝဲအံၤ ပသ့ၣ်ညါဘၣ်ပှၤလီၤနီၤ, မ့ၢ်မိၢ်ပၢ်ခံဂၤ စံးဘျုးကစၢ်ယွၤနီၤ, သ့စံးဘျုးကစၢ်ယွၤ ကိးဆၢကိးကဒီးဒဲးန့ၣ်လီၤ. ပနာ်သပှၢ်တၢၢ်နီၤ, အဝဲအိၣ် ကိးဖှိၣ်တၢ်အိၣ်ဖှိၣ်ဒီဒူၣ်စံးဘျုးကစၢ်ယွၤသ့ဝဲ, အိၣ်ထဲဟံၣ်ဖိဃီဖိစံးဘျုးကစၢ်ယွၤသ့ဝဲ, အိၣ်ထဲတဂၤန့ၣ်စံးဘျုးကစၢ်ယွၤသ့လီၤနီၤ, ပစံးဘျုးစံးထီၣ်ပတြၢၤကစၢ်ယွၤသ့ကိးဆၢကိးကဒီးဒဲးလီၤနီၤ, ကစၢ်ယွၤတပာ်ပနီၣ်န့ၢ်ဘၣ်ဘၣ်နီၤ. အဃိန့ၣ် ယကတဲလၢတၢ်ဒိဖိတဖျၢၣ်နီၤ, တၢ်တဲဝဲတဘျီနီၤ, ပှၤဒီမါဝၤအိၣ်ဝဲခံဂၤ Happy birthday. Happy birthday to you. Happy birthday to you. Happy birthday, happy birthday. Happy birthday to you. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. တၢ်ကုၢ်လၢလံာ်အိၣ်ဖျဲၣ်, တၢ်ကုၢ်လၢလံာ်အိၣ်ဖျဲၣ်, တၢ်ကုၢ်လၢလံာ်အိၣ်ဖျဲၣ်ဆၢ, တၢ်ကုၢ်လၢလံာ်အိၣ်ဖျဲၣ်. ကဲ ပလဲၤဒီးဆူညါတခါ လၢတၢ်ထုကဖၣ်လၢပှဲၤလၢ ပကၠီ အဝဲကဘၣ်ထုကဖၣ်လၢပှဲၤလၢဟံၣ်ဖိဃီဖိအဂီၢ်လၢပဝဲကိးနီၢ်ဂၤဒဲးအဂီၢ်, ပဟ့ၣ်လီၤတၢ်ဆၢဂ့ၤလၢပကၠီသု တၢ်ဘၣ်တ့ခဲလၢာ်သး ပၢ်မူစီဆှံကစၢ်ယွၤအိၣ်လၢမူခိၣ်ဧၢ, ပစံးဘျုးက့ၤနၤဒိၣ်မးလီၤ. အဂ့ၢ်ဒ်အံၤ, ပမ့ၢ်နဖိလၢဂံၢ်ဆံးဘါစၢ်လီၤ. ဘၣ်ဆၣ်နတကွၢ်လၢပတၢ်ဂံၢ်ဆံးဘါစၢ်အဃိဒီး ပာ်တ့ၢ်ပှၤဘၣ်. နဟ့ၣ်ဒံးပှၤတၢ်မူ ဒီးပအိၣ်မူဘၣ်ဒံးတကးဘၣ် နဟ့ၣ်ဒံးပှၤတၢ်ဂံၢ်တၢ်ဘါ, နဟ့ၣ်ဒံးပှၤတၢ်ဆၢကတီၢ် လၢပကအိၣ်မူ ပကဘူၣ်ထီၣ်ဘါထီၣ် လဲၤက့ၤဖံးမၤအဂီၢ်, တကးဒံးဘၣ်နဆိၣ်ဂ့ၤပှၤလၢတၢ်အါ ကဲ အဝဲတၢ်ဘူၣ်တၢ်ဘါဝံၤလီၢ်ခံ, ဟံးန့ၢ်နီၢ်ခိတၢ်အီၣ်နီၤ. ယံာ်ပှဲၤလံ. မ့ၢ်လီၤယံာ် တၢ်ခဲအံၤမတၤညၣ်လီၤအံၤ, ဝံၣ်အံၤ လံၣ်ဘီအါယၤ, Here, take it. ဒီးဘၣ်လဲၤယီယီဝဲ.